ဆၢဝါက့ၤ မိၢ်ပၢ်သရၣ်သမါကိးဒံနီၢ်ဂၤဒဲး, ဒီးကစၢ်ယွၤ ဒူၣ်ဒိၣ်ခိၣ်တီ ကလီၤဘၣ်လၢသုဒိၣ်ခိၣ်ဒံနီၢ်ဂၤဒဲး မ့ၢ်ယတၢ်ဆၢဂ့ၤန့ၣ်လီၤ. ခဲအံၤ ယကဖးဒုးနၢ်ဟူလိာ်ဖိပသး လၢပတၢ်အိၣ်ဖှိၣ်သရၣ်အဂ့ၢ်ဖုၣ်ကိာ်ဖိန့ၣ်လီၤ. တမ့ၢ်တၢ်အါဘၣ်နီၤ, ပမ့ၢ်တဲလၢ ခဲလၢာ်ခဲဆ့ဒုး ဆိကမိၣ်သးတနံၤညါဒုး ပတဲတဝံၤဘၣ်, အဃိသတးန့ၣ် ပကတဲဒၣ်လီၤလၢတနီၤဖိလီၤ. သရၣ်အဲၣ်ကိၣ်လိၣ် အိၣ်ဖျဲၣ်ထီၣ် ဖဲလါ January 19 သီ 1984 ဖဲနိၣ်ဘိသဝီလၢအမ့ၢ်ဝဲ သဝီဖိတဖျၢၣ်လၢအိၣ်လၢယိၤကီၢ်န့ၣ်လီၤ. အမိၢ်မံၤမ့ၢ် နီၢ်ဘှဲမုၣ်, အပၢ်မံၤမ့ၢ် စီၤမၠးလ့န့ၣ်လီၤ. အဒီပုၢ်ဝဲၢ်အိၣ်ဝဲသၢဂၤ, ဒီးအဝဲမ့ၢ်ပှၤအစံးကတၢၢ်တဂၤန့ၣ်လီၤ. ဖဲအနီၢ်ဆံးခါ တၢ်အိၣ်ဆူၣ်အိၣ်ချ့တအိၣ်ဘၣ်အဃိ, အမိၢ်အပၢ်လဲၤပာ်အီၤ, ဒီးအမုၢ်ဂၤဖါတံၢ် ဖဲဝ့ၢ်ကံၢ်မဲ, ဒီးထီၣ်ဘၣ်ကၠိ ဖဲဝ့ၢ်ကံၢ်မဲ, ဒီးဖျိထီၣ်ဝဲခွံတီၤန့ၣ်လီၤ. ဒီးမ့ၢ်လၢမိၢ်အတၢ်တိာ်ပာ်မုၢ်လၢ်အိၣ်ဝဲလၢဖိတဂၤအံၤ ကမၤကစၢ်ယွၤအတၢ်မၤ, ဒီးဖိတဂၤအံၤ ကကွဲးဖးကညီကျိာ် ကဘၣ်က့ၤအဂီၢ်, ဒီးမၢဟဲက့ၤဆူကညီကီၢ်, ဒီးထီၣ်က့ၤကညီကၠိ, ဒီးဖျိထီၣ်ဝဲဒၣ်လွံၢ်တီၤန့ၣ်လီၤ. ဖဲအမိၢ်စူးကွံာ်သးဝံၤအလီၢ်ခံ အဝဲသးအိၣ်လဲၤထီၣ်က့ၤလံာ်စီဆှံကၠိ ဖဲဝ့ၢ်လၢၢ်ဒိၣ် ကီၢ်ဆီထံးလံာ်စီဆှံကၠိ, ဒီးဖျိထီၣ်ဝဲဖဲလါ February 23 သီ 2003 အနံၣ်န့ၣ်လီၤ. ဒီးဟဲက့ၤနုာ်လီၤဆူမဲၢ်လးအူ ဘၣ်ကီဘၣ်ခဲဒဲကဝီၤ, နုာ်လီၤသိၣ်လိတၢ်ဒ်သရၣ်သိၣ်လိတၢ်တဂၤအသိးန့ၣ်လီၤ. ဖဲလါအီကူး 14 သီ 2021 ဟဲတုၤဘၣ်ဆူကီၢ်အမဲရကၤ ဖဲဝ့ၢ်စ့ၢ်ဖီ Minnesota ကီၢ်စဲၣ်န့ၣ်လီၤ. 2012 နံၣ် နုာ်လီၤမၤတၢ်လၢ ဝ့ၢ်မၤ poultry company န့ၣ်လီၤ. ခီဖျိလၢကစၢ်ယွၤအတၢ်သးကညီၤ အတၢ်အဲၣ်ဘၣ်အီၤဖးဒိၣ်အပူၤ, ကစၢ်ယွၤဟ့ၣ်န့ၢ်သါအီၤလၢသးသမူတံၤသကိးတဂၤလၢအမ့ၢ်နီၢ်ဝါစတံ ဒီးဖဲလါအီးကထိဘၢၣ် 19 သီ 2014 နံၣ်န့ၣ် အဝဲသ့ၣ်ဒိးတ့ဒိးဖျီအသးန့ၣ်လီၤ. အဝဲသ့ၣ်ဒိးန့ၢ်ဘၣ်အဖိမုၣ်ခံဂၤ ဒီးအဖိခွါခံဂၤန့ၣ်လီၤ. ဖဲ 2019 နံၣ်န့ၣ် အဝဲနုာ်လီၤမၤသကိးတၢ်ဒီး စံၣ်နါ ကညီဘျၢထံခရံာ် ခရံာ်ဖိတၢ်အိၣ်ဖှိၣ်န့ၣ်လီၤ. မ့ၢ်လၢယွၤအဘျုးထူးဖှိၣ်တီ အတၢ်အဲၣ်တၢ်သးကညီၤအဃိ, ဘၣ်တၢ်ဃုထၢထီၣ်အီၤဒ်တၢ်အိၣ်ဖှိၣ်သရၣ်တဂၤအသိး တုၤလီၤလၢခဲကနံၣ်အံၤန့ၣ်လီၤ. ခဲအံၤမၤလိဝဲဒၣ်လၢ KTLC လံာ်စီဆှံကၠိ ခံနံၣ်တနံၣ်န့ၣ်လီၤ. တၢ်ဘျုး.